blessed gospel light, let it shine from shore to shore. Send the light and let its radiant beams light the world forevermore. မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်လါ February ထီၣ် 11 သီ 2022 နံၣ်, ဒီးပကမၤလိသကိးလံာ်ယိၤၡူအဆၢဒိၣ် 21 အဆၢဖိ 1 ပတုၤ 45 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တနံၤဘၣ်တနံၤ တသီဘၣ်တသီ လၢတၢ်အဲၣ်ဘၣ်ကစၢ်, တၢ်သန့ၤသး တၢ်ပာ်ဒိၣ်ကစၢ်, တၢ်ဆၢဒိးန့ၢ်ဘၣ် ယွၤအကလုၢ်ကထါတၢ်ဆိၣ်ဂ့ၤဆိၣ်ဝါပူၤ ပမၤလိပှဲၤဒၣ် လံာ်စီဆှံတဆၢဒိၣ်ဘၣ်တဆၢဒိၣ် ဒီးအခဲပတုၤလၢ 21 ဆၢဒိၣ် ဒီးတၢ်ဘျုးလီၤ. ဒီးပဃ့ဒီးသးကညီၤလၢကစၢ်လၢကစၢ်ကွၢ်က့ၤပှၤ, ကစၢ်ကဆိၣ်ဂ့ၤက့ၤပှၤ, ပကဖးအီၤ ဒီးပကနၢ်ပၢၢ် ဒီးပကအါထီၣ် လၢယွၤအကလုၢ်ကထါတၢ်မ့ၢ်တၢ်တီအပူၤ ဒီးကစၢ်ဆိၣ်ဂ့ၤက့ၤ ပဝဲတဂၤဘၣ်တဂၤ မ့ၢ်ဟံၣ်ဖိဃီဖိ ဒူၣ်ဖိထၢဖိ မ့ၢ်ထံလီၢ်ကီၢ်ပူၤထံဂုၤကီၢ်ဂၤခဲလၢာ်, ကစၢ်ကွၢ်က့ၤပှၤဒီးဆိၣ်ဂ့ၤက့ၤပှၤ ပဃ့သးခဲလၢာ်ခရံာ်ကစၢ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်ယိၤၡူအဆၢဒိၣ် 21 အဆၢဖိ 1 ပတုၤ 45 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လ့ၤဝံန့ၢ်ဝ့ၢ်ဒူၣ်အကျါ ဒ်ကသိၣ်က့ၤယွၤလုၢ်ထါအံၤန့ၣ်လီၤ. ခီပညီန့ၣ် ပှၤလ့ၤဝံဖိသ့ၣ်တဖၣ်န့ၣ် မၤန့ၢ်က့ၤအတၢ်န့ၢ်သါ လၢပှၤအဒူၣ်တဖၣ်အကျါလီၤ. အထံအကီၢ်ဒၣ်ဝဲ အတၢ်နီၤဖးဒၣ်ဝဲ အတၢ်အဆၢဒၣ်ဝဲတအိၣ်ဘၣ်. မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢပှၤအဒူၣ်တဖၣ်အသိးအကျါ ဒ်သိးဒီးကကွၢ်ထွဲက့ၤ ကစၢ်ယွၤအကလုၢ်ကထါ ဒီးတၢ်ဘူၣ်ထီၣ်ဘါထီၣ်က့ၤ ကစၢ်ယွၤအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 3 လီၤ. အဆၢဖိ 3 န့ၣ်စံးဝဲဒၣ်, ဒီးပှၤအံၣ်စရ့လးဖိဟ့ၣ်လီၤ ပှၤလ့ၤဝံဖိအတၢ်န့ၢ်သါလၢအကျါ ဖဲယွၤအထးခိၣ်န့ၣ် ဝ့ၢ်တဖၣ်အံၤ ဒီးအီၣ်ဆၣ်အလီၢ်တဖၣ်လီၤ. တၢ်ကတိၤလၢညါန့ၣ် တၢ်လၢ လ့ၤဝံ ဂ့ၤဘြံၤကျိာ်အခီပညီ လိၤလိၤန့ၣ်မ့ၢ်ဝဲဒၣ် to join တၢ်ကပာ်ဖှိၣ်ထီၣ်အသး, တမ့ၢ်ကဘၣ်အိၣ်လီၤဖးဘၣ်, အဝဲသ့ၣ်တဖၣ်ကဘၣ်ပာ်ဖှိၣ်ထီၣ်အသးဒီး အခီပညီပှၤအဒူၣ်အဂုၤအဂၤသ့ၣ်တဖၣ် ကဘၣ်ဆိလၢအသကိးအကျါ to attach ဒီးကဘၣ်ဘၣ်ထွဲလိာ်အသးဒီးကစၢ်ယွၤ, ဒီးကဘၣ်ဘၣ်ထွဲလိာ်အသးဒီးပှၤကညီသ့ၣ်တဖၣ်အံၤန့ၣ်လီၤ. အဆိကတၢၢ်ဒ်ဒီး စီၤအၤရိၣ် အဝဲန့ၣ်မ့ၢ်ပှၤလ့ၤဝံဖိလီၤ. ဒီးဘၣ်တၢ်ပာ်အီၤဒ်အမ့ၢ် the spokesman of God လီၤ. ပှၤလၢအကတိၤတၢ်လၢယွၤအခၢၣ်စးအံၤန့ၣ်လီၤ. ဒီးလံာ်စီဆှံညါပူၤန့ၣ် ပာ်ဖျါထီၣ်ဝဲဒၣ်လၢ တၢ်လၢပှၤလ့ၤဝံဖိသ့ၣ်တဖၣ်န့ၣ် မ့ၢ်ပှၤလၢအသူၣ်ဆူၣ်သးဆူၣ် တၢ်လၢကစၢ်ယွၤအဂီၢ်အံၤန့ၣ်လီၤ. ဖဲစီၤမိၤၡ့လဲၤထီၣ်ဆူကစၢၢ်လိၤ ဒီးအဝဲဒၣ် လဲၤမၤန့ၢ်ဝဲဒၣ် တၢ်မၤလိာ်ဆံဆဲၣ်ဘီအခါန့ၣ်န့ၣ် လၢကစၢၢ်ဖီလာ်န့ၣ် တၢ်သီၣ်ထီၣ်, တၢ်သီၣ်ထီၣ် တၢ်ကလၢ်ထီၣ်ဒီး အဝဲစီၤမိၤၡ့ဟဲက့ၤလီၤ, ဒီးအဝဲထံၣ်ဝဲဒၣ်လၢပှၤဘါထီၣ်တၢ်ဂီၤ, ဒီးပှၤသူၣ်ဖှံသးခု သူၣ်ဖှံသးညီ, ဒီးစီၤမိၤၡ့န့ၣ် တ့ၢ်လီၤကွံာ်ဝဲဒၣ်လၢၢ်ဘ့ၣ်ဘၣ်ဒီးဟဲက့ၤဝဲ, ဒီးအဝဲဒၣ် challenge ဝဲဒၣ် ပှၤအံၣ်စရ့လးဖိန့ၣ် မတၤကအိၣ်လၢကစၢ်ယွၤအဂီၢ်လဲၣ်. ပှၤလၢအအိၣ်လၢကစၢ်ယွၤအဂီၢ်န့ၣ် ဟဲက့ၤဆူတခီ, အခဲန့ၣ် ပှၤလ့ၤဝံဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် လဲၤဒၣ်ဆူပှၤ စီၤမိၤၡ့အိၣ်တခီ, ဒီးမ့မ့ၢ်နာ်သက့အဒီပုၢ်ဝဲၢ်န့ၣ်န့ၣ် အဝဲသ့ၣ်တဖၣ်န့ၣ် ကဒုးက့ၤတၢ်, ဒီးကမၤသံက့ၤအဒီပုၢ်ဝဲၢ်သ့ၣ်တဖၣ်န့ၣ် မ့ၢ်လၢပှၤသ့ၣ်တဖၣ်အံၤန့ၣ်န့ၣ် တပာ်ဒိၣ်က့ၤကစၢ်ယွၤဒီးဘူၣ်ထီၣ်ဘါထီၣ် ကစၢ်အဂုၤအဂၤသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်စံၣ်စိၤတဲစိၤအပူၤအိၣ်ဝဲဒၣ်လၢတၢ်လၢပှၤလ့ၤဝံဖိသ့ၣ်တဖၣ်န့ၣ် အသးဆူၣ်ဝဲဒၣ်လၢကစၢ်ယွၤအဂီၢ်, ဒီးကအိၣ်ဒီးတၢ် အသုတဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်တဂ့ၤဒီး ကမၤရှဲမၤပျီကွံာ် ပှၤလၢအဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်အံၤန့ၣ်လီၤ. တမ့ၢ်ကမၤပှၤလုၢ်တၢ်အဒိၣ်အတၢ်မၤဘၣ်. မ့မ့ၢ်တခီန့ၣ်ဒီး အဝဲသ့ၣ်တဖၣ်န့ၣ် အဝဲသ့ၣ်န့ၣ် ဘၣ်ဝ့ၤဝီၤဒီးလၢခံန့ၣ် တၢ်လုၢ်ဟံၣ်ဝဲဒၣ် အဝဲအံၤန့ၣ် ဘၣ်အိၣ်လၢပှၤဂီၢ်မုၢ်အကျါ, ဒီးပှၤဂီၢ်မုၢ်စဲန့ၣ်န့ၣ်ဒီး ပှၤ အခီပညီပှၤဂ့ၤဘြံၤဖိမံအိၣ်အဂၤ 10 ပိာ်ခွါအဂၤ 10 န့ၣ် အဝဲသ့ၣ်တဖၣ်န့ၣ် လၢခံန့ၣ် သူၣ်ထီၣ်ဝဲတၢ်လုၢ်ဟံၣ်သ့, ဒီးဘၣ်အံးထွဲကွၢ်ထွဲဝဲဒၣ်တၢ်ဘူၣ်တၢ်ဘါ, ဒီးဘၣ်သိၣ်လိအဝဲသ့ၣ်တဖၣ်လၢထံကလုၢ်ယွၤကထါသ့ၣ်တဖၣ်အံၤန့ၣ်လီၤ. အဝဲသ့ၣ်ဖဲ အဝဲသ့ၣ်တဖၣ်န့ၣ် လဲၤဝ့ၤဝီၤတၢ်လၢပှၢ်မုၢ်ကနၢခ့ခါဆၢထၢၣ် တၢ်လၢပှၤလ့ၤဝံဖိန့ၣ် အိၣ်ဒီးအတၢ်မၤလီၤလီၤဆီဆီ လၢအဝဲသ့ၣ်တဖၣ်န့ၣ် ဘၣ်ရူၢ်လီၤဝဲဒၣ် ဒဲစီဆှံ ဒီးဘၣ်ယီၣ်ဝဲဒၣ်ဒဲစီဆှံအပီးအလီ ဒီးပှၤလၢ eligible န့ၣ်ဒီး ပှၤလၢအဘၣ်မူဘၣ်ဒါ ဒီးပှၤလၢအကြၢးဒီးတၢ်ကယီၣ်တလါစီဆှံန့ၣ် မ့ၢ်ဒၣ်ပှၤလ့ၤဝံဖိသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ဘၣ်ရူၢ်လီၤဝဲဒၣ်ဒဲစီဆှံ, ဘၣ်ဘှီထီၣ်ဝဲဒဲစီဆှံ, ဘၣ်စိာ်ဝဲ, ဘၣ်ဆှၢဝဲ, ဘၣ်ယိးဝဲ ဒဲစီဆှံ, ဒီးဘၣ်သူၣ်ထီၣ်ဝဲ အဝဲဒဲစီဆှံအိၣ်တၢ်အလီၢ်ဝးဝးန့ၣ် အဝဲန့ၣ်န့ၣ် အခီပညီန့ၣ် ပှၤလ့ၤဝံဖိ ဘၣ်သူၣ်ထီၣ်အဒဲအံၤန့ၣ်လီၤ. အဝဲသ့ၣ်တဖၣ်န့ၣ်အိၣ်ဒီး အတၢ်မၤလီၤတိၢ်လီၤဆီ လၢပှၤဂီၢ်မုၢ်သ့ၣ်တဖၣ်အဂီၢ် ဒ်သိးဒီးကသ့ၣ်ညါက့ၤ သုတသးပ့ၤနီၣ်က့ၤကစၢ်ယွၤအတၢ်မၤလိာ် အတၢ်သိၣ်တၢ်သီတဂ့ၤဒီး ကမၤယူၤအဝဲသ့ၣ်တဖၣ်လၢတၢ်ဘူၣ်တၢ်ဘါဒီးကစၢ်ယွၤအကလုၢ်ကထါသ့ၣ်တဖၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် အိၣ်ဆိးဝ့ၤအီၣ်ဆၣ်အဂီၢ် ဒ်ယွၤမၤလိာ်လ့ၤဝံအဂီၢ် အဆၢဖိ 1 ပတုၤလၢ 3 အံၤန့ၣ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ်ဒီး တၢ်လုၢ်တၢ်ပာ်န့ၣ် အဝဲအံၤန့ၣ်န့ၣ် မ့ၢ်ဒၣ်တၢ်န့ၢ်သါလၢအဝဲသ့ၣ်တဖၣ်အဂီၢ်လီၤ. တၢ်အိၣ်တၢ်ဆိးအလီၢ်အကျဲန့ၣ် တမ့ၢ်အဝဲသ့ၣ်အဂီၢ်ဘၣ်. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ဒ်ကစၢ်ယွၤမၤလိာ်အသိးန့ၣ် ကန့ၢ်သါဝဲဒၣ်ဝ့ၢ်တဖၣ်ဒီးအီၣ်ဆၣ်အလီၢ်တဖၣ်အဂီၢ်န့ၣ် အဝဲသ့ၣ်တဖၣ်န့ၣ် ဃ့ဝဲဒၣ်ဒီးဘၣ်တၢ်ဟ့ၣ်လီၤအီၤအံၤန့ၣ်လီၤ. အဆၢဖိ 1 ပတုၤလၢ 3 အံၤန့ၣ်လီၤ. အဃိသတးန့ၣ်ဒီး ပှၤလၢအမၤကစၢ်ယွၤအတၢ်ဖံးတၢ်မၤယဲအဂီၢ်န့ၣ်ဒီး အဝဲအံၤန့ၣ်န့ၣ် ပှၤဘၣ်ကတဲာ်ကတီၤတၢ်လၢအဝဲသ့ၣ်တဖၣ်အဂီၢ် ဒ်သိးဒီးအခီပညီန့ၣ်န့ၣ် ကအိၣ်ဒီးအတၢ်န့ၢ်သါအဘျုးအဖှိၣ်ဒၣ်ဝဲအံၤန့ၣ်လီၤ. အဆၢဖိ 1 ပတုၤလၢ 3 န့ၣ် စံးဝဲဒၣ် ပှၤလ့ၤဝံဖိအပၢ်အခိၣ်တဖၣ် သုးဘူးသးဆူ ပှၤလုၢ်တၢ်အဒိၣ် စီၤအလၤဧ့စၢ်, ဒီးစီၤနိၣ်အဖိခွါစီၤယိၤၡူ, ဒီးဆူပှၤအံၣ်စရ့လးဖိအဒူၣ်တဖၣ်အပၢ်အခိၣ်တဖၣ်အအိၣ်, ဒီးကတိၤတၢ်ဒီးအီၤလၢၡံလိၣ်လၢကနၤအၣ်ကီၢ်ပူၤ, ဒီးစံးဝဲဒၣ်, ယွၤမၤလိာ်တၢ်လၢစီၤမိၤၡ့အစုပူၤလၢ သုကဟ့ၣ်လီၤပှၤလၢဝ့ၢ်တဖၣ် ဒ်သိးပကအိၣ်ကဆိးလၢအပူၤ, ဒီးအတၢ်အီၣ်ဆၣ်အလီၢ်တဖၣ် လၢပဆၣ်ဖိကီၢ်ဖိအဒၢအဂီၢ်လီၤ. ဒီးပှၤအံၣ်စရ့လးဖိဟ့ၣ်လီၤ ပှၤလ့ၤဝံဖိအတၢ်န့ၢ်သါလၢအကျါဖဲယွၤအထးခိၣ်န့ၢ်ဝ့ၢ်တဖၣ်အံၤ, ဒီးအီၣ်ဆၣ်အလီၢ်တဖၣ်န့ၣ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ်န့ၣ် အိၣ်ဒီးအမူအဒါ လၢပှၤဂီၢ်မုၢ်ဒီးပှၤဒူၣ်သ့ၣ်တဖၣ်အသိးအကျါအသိးန့ၣ်ဒီး အဝဲသ့ၣ်တဖၣ်လိၣ်ဘၣ်ဝဲ တၢ်အိၣ်တၢ်ဆိးအလီၢ်, ဒီးအခီပညီန့ၣ် အီၣ်ဆၣ်အလီၢ်အံၤန့ၣ်လီၤ. ဒီးဘၣ်တၢ်နီၤဟ့ၣ်လီၤအဝဲဒၣ်သ့ၣ်တဖၣ် ဒ်ဂ့ၤဝဲတၢ်ဖးအိၣ်ဝဲအသိးန့ၣ်လီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် လ့ၤဝံအိၣ်ဆိးကိးဒူၣ်ကျါ ကွၢ်ထွဲဝဲယွၤတၢ်ဘူၣ်ဘါ, အခီပညီန့ၣ် အဆၢဖိ 4 ပတုၤလၢ 42 န့ၣ် အဝဲအံၤန့ၣ်န့ၣ် ဝ့ၢ်ယဲန့ၣ်န့ၣ် ဘၣ်တၢ်ယၢၤထီၣ် တဝ့ၢ်ဘၣ်တဝ့ၢ် တဝ့ၢ်ဘၣ်တဝ့ၢ်, ဒီးအဝဲအံၤန့ၣ်မ့ၢ်လၢဂ့ၢ်ဘျံး အတၢ်အိၣ်တၢ်ဆိးအလီၢ်အကျဲသ့ၣ်တဖၣ်, လ့ၤဝံအိၣ်ဆိးကိးဒူၣ်ကျါ အဝဲသ့ၣ်တဖၣ်တဘၣ်အိၣ်လီၤလီၤဆီဆီဘၣ်. အခီပညီဒ်သိးပှၤယူဒၤဖိသ့ၣ်တဖၣ် ဒီးပှၤ ဆူမုၢ်နံၤမုၢ်ထီၣ်တဘၣ်အိၣ်ဒံးဘၣ်, အဝဲသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢဒၣ် ပှၤအံၣ်စရ့လးဖိကိးဒူၣ်ဒဲးသ့ၣ်တဖၣ်အသိးအကျါ, အဒူၣ်သ့ၣ်တဖၣ်အသိးအကျါ လၢကီၢ်တၢ်စံးပာ်အပူၤန့ၣ်လီၤ. အဝဲသ့ၣ်ဘၣ်ကွၢ်ထွဲဒၣ် တၢ်ဘူၣ်ထီၣ်ဘါထီၣ်ယွၤ တၢ်စံးထီၣ်ပတြၢၤယွၤ, ဒီးလၢတၢ်လုၢ်ဟံၣ်အစိၤဆၢကတီၢ်န့ၣ် အဝဲသ့ၣ်တဖၣ်န့ၣ်အိၣ်ဒီးပှၤသူၣ်ဝံၣ်သးဆၢတၢ်သ့ၣ်တဖၣ်, အဝဲသ့ၣ်တဖၣ်န့ၣ် ဘၣ်မၤကဆှီတၢ်လုၢ်ဟံၣ်သ့ၣ်တဖၣ် ဒီးတၢ်လုၢ်တၢ်ပာ်သ့ၣ်တဖၣ်န့ၣ် ဘၣ်ကွၢ်ထွဲလီၤ. ဒီးဖဲအံၤအဆၢကတီၢ်ဒ်ဒီး အဝဲသ့ၣ်တဖၣ်န့ၣ် အိၣ်ဆိးလၢပှၤဂီၢ်မုၢ်သ့ၣ်တဖၣ်အသိးအကျါ, ဒီးအဝဲသ့ၣ်တဖၣ်န့ၣ် သူၣ်ထီၣ်ဘှီထီၣ် ယွၤအတၢ်အကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်လၢပှၤဂီၢ်မုၢ်အကျါအံၤန့ၣ်လီၤ. အဝဲအဆၢဖိ 4 ပတုၤလၢ 42 လီၤ. ဒီးတၢ်ဖးန့ၣ်ဟဲထီၣ်လၢပှၤတဃၣ်ဖိအဟံၣ်ဖိတဖၣ်အဂီၢ်, ဒီးပှၤလုၢ်တၢ်အဒိၣ်စီၤအၤရိၣ်အဖိလၢပှၤလ့ၤဝံဖိအကျါတဖၣ်န့ၣ် ဖးတၢ်သတးဒီးန့ၢ်ဘၣ်ဝဲဝ့ၢ် 13 ဝ့ၢ်, အဝဲအံၤန့ၣ်န့ၣ် အဝဲအဆၢဖိ 5 န့ၣ်န့ၣ် စံးဝဲဒၣ် ဒီးပှၤကးဖိလၢအအိၣ်လီၤတဲာ်တဖၣ်န့ၣ် ဖးတၢ်သတးဒီးန့ၢ်ဘၣ် ဆံဆဲၣ်ဝ့ၢ်, ဒီးလၢအခီပညီန့ၣ်န့ၣ် အဆၢဖိ 6 န့ၣ် ပှၤက့ရၡူၣ်ဖိ ဖးတၢ်သတးဒီးန့ၢ်ဘၣ် ဝ့ၢ် 13 ဝ့ၢ်, အဆၢဖိ 7 န့ၣ် ပှၤၡၤမရံဖိအဟံၣ်တဖၣ်, ဒီးပှၤ မရၤရံဖိအဟံၣ်တဖၣ်အသိးန့ၣ် န့ၢ်ဘၣ်ဝ့ၢ် 12 ဝ့ၢ်, ဒီးလၢအဆၢဖိ 11 န့ၣ်ဒီး တၢ်ဟ့ၣ်လီၤလၢအၤဘၤ, အဝ့ၢ်, ဒီးစီၤအၤနးအပၢ် အဝဲန့ၣ်မ့ၢ်ဃ့ဘြိၣ်, အဝဲလၢယူဒၤအကစၢၢ်ကလိ, ဒီးအဝဲန့ၣ်န့ၣ် စီၤယပူန့ၣ် ဖိခွါစီၤကၤလံၤလၢအတၢ်န့ၢ်သါအဂီၢ်လီၤ. ဒီးအဝဲန့ၣ် မ့တမ့ၢ်နာ်သက့ ပှၤလံၤဝံဖိအဒူၣ်, အဝဲမ့ၢ်ပှၤဘံၣ်ယၤမံၣ်ဖိအဒူၣ်န့ၣ်, အဝဲန့ၣ်န့ၣ် ပှၤအိၣ်ဒီးအတၢ်န့ၢ်သါလီၤ. ဒီးလၢအဆၢဖိ 16 န့ၣ်န့ၣ်, အဝဲဝ့ၢ်တူၢ်လိာ်တၢ်, အဆၢဖိ 13 န့ၣ် ဝ့ၢ်တူၢ်လိာ်တၢ်အိၣ်, ဒီးအဆၢဖိ 16 န့ၣ် စံးဝဲဒၣ်လၢ အဝဲန့ၣ်န့ၣ် ဒီးဂ့ၤဒီးအတၢ်အီၣ်ဆၣ်အလီၢ်, ဒီးအဝဲန့ၣ်မ့ၢ်ဝ့ၢ်ခွံဝ့ၢ်လီၤ. ဒီးလၢအဆၢဖိ 18 န့ၣ်, ဂၤနသိးအတၢ်အီၣ်ဆၣ်အလီၢ်, ဒီးဂၤလမိၢ်အတၢ်အီၣ်ဆၣ်အလီၢ် ဝ့ၢ်လွံၢ်ဝ့ၢ်လီၤ. ဒီးအဆၢဖိ 21 န့ၣ် စံးဝဲဒၣ်, ဒီးဟ့ၣ်လီၤလၢၡက့ၣ်, ဒီးအတၢ်အီၣ်ဆၣ်အလီၢ် ကစၢ်အ့ဖြၣ်အလိၤဝ့ၢ်တူၢ်လိာ်တၢ် လၢပှၤမၤသံတၢ်အဂီၢ်, ဒီးက့စ့ၣ်အတၢ်အီၣ်, ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢပှၤလံၤဝံဖိအိၣ်တၢ်အလီၢ်ဒီးတဘျီဃီ ပာ်ဖျါထီၣ်စ့ၢ်ကီး ဝ့ၢ်တၢ်ပူၤဖျဲးန့ၣ်လီၤ. အီၣ်ဆၣ်အလီၢ် အဆၢဖိ 22 အကတၢၢ်ဖိန့ၣ် စံးဝဲဒၣ် တၢ်အီၣ်ဆၣ်အလီၢ်ဝ့ၢ်လွံၢ်ဝ့ၢ်လီၤ. 24 အကတၢၢ်န့ၣ်န့ၣ် ကးသရံမိၢ် ဒီးအတၢ်အီၣ်ဆၣ်အလီၢ်ဝ့ၢ်လွံၢ်ဝ့ၢ်လီၤ. အဆၢဖိ 27 န့ၣ် စံး ဝ့ၢ်ခံဝ့ၢ်န့ၣ်လီၤ. ဒီးအဆၢဖိ 26 န့ၣ် မ့ၢ်ဝ့ၢ်ဆံဆဲၣ်ဝ့ၢ်လီၤ. ဒီးအဆၢဖိ 29 န့ၣ်န့ၣ် ဝ့ၢ်လွံၢ်ဝ့ၢ်လီၤ. ဒီးအဆၢဖိ 31 န့ၣ် ဝ့ၢ်လွံၢ်ဝ့ၢ်, ဒီးအဆၢဖိ 33 န့ၣ်န့ၣ် 13 ဝ့ၢ်, အဝဲန့ၣ်န့ၣ်, ဒီး 35 ဒီးအဝဲန့ၣ်န့ၣ် ဝ့ၢ်လွံၢ်ဝ့ၢ်လၢစဘူလိၣ်အကျါတဒူၣ်လီၤ. ဒီးလၢအဆၢဖိ 37 န့ၣ် ဝ့ၢ်လွံၢ်ဝ့ၢ် ဒ်န့ၣ်စ့ၢ်န့ၣ်လီၤ. ဒီးဝ့ၢ်တူၢ်လိာ်တၢ် အဆၢဖိ 38 န့ၣ် အီၣ်ဆၣ်အလီၢ်, ဒီးအဆၢဖိ 39 န့ၣ် ယၤစ့ၣ်အတၢ်အီၣ်ဆၣ်အလီၢ်, ဒီးဝ့ၢ်ခဲလၢာ်န့ၣ် ဝ့ၢ်လွံၢ်ဝ့ၢ်လီၤ. ဒီးအဆၢဖိ 40 အတၢ်ဖးအဝ့ၢ်ခဲလၢာ်န့ၣ် မ့ၢ် 12 ဝ့ၢ်လီၤ. ဒီးပှၤလ့ၤဝံဖိခဲလၢာ်လၢအိၣ်ဝဲလၢပှၤအံၣ်စရ့လးဖိအတၢ်န့ၢ်သါန့ၣ် မ့ၢ်ဝ့ၢ် 48 ဝ့ၢ်, ဒီးအတၢ်အီၣ်ဆၣ်အလီၢ်တဖၣ် ဝ့ၢ်တဖၣ်န့ၣ် မ့ၢ်ဝ့ၢ်အိၣ်ဒီးအတၢ်အီၣ်ဆၣ်အလီၢ်ဝးတရံးအီၤ, တဝ့ၢ်အိၣ်ဒီးအတၢ်အီၣ်ဆၣ်အလီၢ်ဝးတရံးအီၤစုာ်စုာ်, ဝ့ၢ်ခဲလၢာ်န့ၣ်အိၣ်ဒ်န့ၣ်လီၤ. အခီပညီန့ၣ်န့ၣ် ပမ့ၢ်ပာ်ဖှိၣ်က့ၤန့ၣ် ဝ့ၢ်စ့ၢ်န့ၣ် ခဲလၢာ်ခဲဆ့န့ၣ် အိၣ်လၢအကယၤလီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်အတၢ်န့ၢ်သါအါအါဂီၢ်ဂီၢ်, ဒီးအခီပညီန့ၣ် ပှၤဒူၣ်ဖိထၢဖိ ပှၤဒူၣ်ဖိထၢဖိသ့ၣ်တဖၣ်အသိးအကျါခဲလၢာ်ခဲဆ့ ဒီးအဝဲသ့ၣ်ဘၣ်ကွၢ်ထွဲဒၣ် တၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ်လီၤ. ဒီးတၢ်မၤလိသၢမံၤတမံၤန့ၣ်န့ၣ် ဒ်ယွၤဆိၣ်တၢ်ဒီးအပၢ် ထံကီၢ်ဒိးန့ၢ်အိၣ်ဘှံးဘၣ်. အခီပညီန့ၣ် ဒ်ကစၢ်ယွၤဆိၣ်တၢ်ဒီးပၢ်သ့ၣ်တဖၣ်အသိးန့ၣ်န့ၣ် အခီပညီန့ၣ်န့ၣ် ပှၤအံၣ်စရ့လးဖိယဲဒိးန့ၢ်ဘၣ်က့ၤထံကီၢ် ဒီးဝ့ၢ်တဖၣ် ဒီးကီၢ်န့ၣ်အိၣ်ဘှံးဘၣ် ဒီးတၢ်ဒုးတၢ်ယၤန့ၣ် တအိၣ်လၢၤဘၣ်န့ၣ်လီၤ. အဆၢဖိ 43 ပလၢ 45 လီၤ. ဒီးယွၤဟ့ၣ်လီၤအံၣ်စရ့လးထံဂုၤကီၢ်ဂၤဒီဘ့ၣ်ညါလၢအဆိၣ်တၢ်ဒီးအပၢ်တဖၣ်လၢအကဟ့ၣ်လီၤအီၤလၢအဝဲသ့ၣ်မၤန့ၢ်အီၤ ဒီးအိၣ်ဝဲဆိးဝဲလၢအပူၤလီၤ. အခီပညီန့ၣ်န့ၣ် တၢ်လၢနကအိၣ်နဆိးအိၣ်လီၤန့ၣ် နဘၣ် ကစၢ်ယွၤဟ့ၣ်နၤ, ဒီးနဲစ့ၢ်ကီးန့ၣ် နကဘၣ်ကျဲးစၢး ဒ်သိးနကမၤန့ၢ်အီၤအဂီၢ်အံၤန့ၣ်လီၤ. ယွၤဟ့ၣ်လီၤအီၤလၢတၢ်အိၣ်ဘှံးဝးတရံးအီၤဒီးကယဲၢ်တၢ်လၢအဆိၣ်တၢ်ဒီးအပၢ်တဖၣ်အသိးန့ၣ်, ဒီးလၢအဒုၣ်အဒါခဲလၢာ်အကျါန့ၣ် ပှၤတဆၢထၢၣ်ဘၣ်လၢအမဲာ်ညါနီတဂၤဘၣ်. ယွၤဟ့ၣ်လီၤကွံာ်အဒုၣ်အဒါခဲလၢာ်လၢအစုပူၤလီၤ. အဆၢဖိ 45 န့ၣ် လၢကယဲၢ်တၢ်ကတိၤအဂ့ၢ်အကျါ လၢကယဲၢ်တၢ်ကတိၤအဂ့ၢ်အကျါလၢယွၤစံးဘၣ်တဲဘၣ်အံၣ်စရ့လးပှၤဟံၣ်ဖိန့ၣ် တဟါမူဟါမၢ်ဘၣ်နီတထံၣ်ဘၣ်, လၢထီၣ်ပှဲၤထီၣ်ဝဲခဲလၢာ်လီၤ. အခီပညီ တၢ်ကတိၤအဂ့ၤအဝါစ့ၢ်န့ၣ် တမ့ၢ်တၢ်ကတိၤလၢအဘၣ်ဃးဒီးတၢ်စံၣ်ညီၣ် တၢ်ဆိၣ်အၢ တၢ်ဘၣ်နးဘၣ်ဖှီၣ်ဘၣ်. အခဲလၢာ် ဒိးန့ၢ်ဘၣ်ဒၣ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်ဃူတၢ်ဖိး ဒီးတၢ်အီၣ်ကုးအီပှဲၤသ့ၣ်တဖၣ် တၢ်ကတိၤလၢအဂ့ၤအဝါသ့ၣ်တဖၣ် လၢအဝဲသ့ၣ်တဒိးန့ၢ်ဘၣ်နီတထံၣ်န့ၣ်တအိၣ်ဘၣ်. အဃိသတးန့ၣ်ဒီး လံာ်စီဆှံအညါပူၤန့ၣ် အိၣ်ပှဲၤမးဒီး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လီၤ. အဃိသတးန့ၣ်ဒီး ပမ့ၢ်ဒိကနၣ်ကစၢ်ယွၤအကလုၢ်ကထါအိၣ်မူဒ်တၢ်ဘၣ်ကစၢ်ယွၤအသိးအသိးန့ၣ်ဒီး လံာ်စီဆှံညါအတၢ်ကတိၤအဂ့ၤအဝါသ့ၣ်တဖၣ် တၢ်ဘျုးတၢ်ဖှိၣ် တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံ ဒီးတၢ်လၢတၢ်ပှဲၤသ့ၣ်တဖၣ်အံၤန့ၣ်န့ၣ် ပကဒိးန့ၢ်ဘၣ်ပှဲၤကိးထံၣ်ဒဲးအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒီးကစၢ်ယွၤဟ့ၣ်လီၤ ပှၤလ့ၤဝံဖိသ့ၣ်တဖၣ်လၢအတၢ်အိၣ်တၢ်ဆိး, ဒီးအတၢ်ဆၣ်ဖိကီၢ်ဖိအီၣ်ဆၣ်အလီၢ်သ့ၣ်တဖၣ်, ဒီးလၢအဝဲသ့ၣ်တဖၣ် အတၢ်ဖံးတၢ်မၤအပူၤန့ၣ်ဒီး တၢ်ဃူတၢ်ဖိး, တၢ်သ့ၣ်တဖၣ်အံၤလၢထီၣ်ပှဲၤထီၣ်တၢ်ဘျုးလီၤ. လၢတၢ်န့ၣ်အဃိကစၢ်ဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ်ခဲလၢာ်န့ၣ် ပမ့ၢ်ဒၣ် ပှၤမၤကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်လီၤ. ဒီးပမ့ၢ်ဒၣ် the priesthood of all believers လီၤ. လၢတၢ်န့ၣ်အဃိသတးဒီး ပမ့ၢ်ဒၣ်ပှၤမၤကစၢ်ယွၤအတၢ်မၤကိးဒံကိးနီၢ်တဂၤလၢပလီၢ်ပကျဲပသနၢၣ်ဒၣ်အသိးအဃိသတးဒီး ပကဒိးန့ၢ်ဘၣ်က့ၤ ပဝ့ၢ်သ့ၣ်တဖၣ်, ပကဒိးန့ၢ်ဘၣ်က့ၤတၢ်အီၣ်ဆၣ်အလီၢ်ဒီး ပကကွၢ်ထွဲက့ၤ တၢ်ဘူၣ်ထီၣ်ဘါယွၤ တၢ်သန့ၤသးလၢကစၢ်ယွၤ ဒီးကစၢ်ယွၤအကလုၢ်ကထါအဂ့ၤအဝါ တၢ်တီတၢ်လိၤ အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤ ကလီၤဘၣ်လၢပလိၣ်ကိးဒံကိးနီၢ်ဂၤဒဲးဒီး အသုတဟါမၢ်နီတဖျၢၣ်တဂ့ၤဒီး ပကပူၤဖျဲးဒီး တၢ်ပျံၤတၢ်ဖုး တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ တၢ်သူၣ်ကဒံသးကဒါသ့ၣ်တဖၣ် ဒံဝ့ၤဒံဝီၤသ့ၣ်တဖၣ်ကသ့န့ၣ် မၤစၢၤက့ၤပှၤ ဒီးပဃ့ဒီးသးကညီၤလၢနၤလၢနကဆိၣ်ဂ့ၤက့ၤ ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ဆူးဘၣ်ဆါ ဘၣ်ကီဘၣ်ခဲ ဘၣ်တံာ်မုၢ်တံာ်တာ်သ့ၣ်တဖၣ်, ကစၢ်ယွၤကဟ့ၣ်က့ၤအဝဲသ့ၣ်တဖၣ် တၢ်သးခု တၢ်သူၣ်မံ တၢ်ဘျုးက့ၤဘျါက့ၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢတၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး, ဒီးတၢ်ဘၣ်ဖှီၣ်ဘၣ်နး ဒီးတၢ်ဂာ်သွံၣ်ဂာ်စီၤ, ဒီးသးသမူဘၣ်ယူၤထီၣ်သ့ၣ်တဖၣ်စ့ၢ်ကီး ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤ, ဒီးဆိၣ်ဂ့ၤသးကညီၤမၤစၢၤက့ၤပှၤကလုာ်ပှၤကညီ ဒီးကလုာ်အဂုၤအဂၤသ့ၣ်တဖၣ်ခဲလၢာ်ခဲဆ့, ကဒိးန့ၢ်ဘၣ်ယွၤအတၢ်ဆိၣ်ဂ့ၤဆိၣ်ဝါအတၢ်ကတိၤသ့ၣ်တဖၣ်ခဲလၢာ်ခဲဆ့, ဒီးကအိၣ်မူလၢကစၢ်ယွၤအလၤကပီၤအဂီၢ်ကိးဒံကိးနီၢ်ဂၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. The blessed gospel light, let it shine from shore to shore. Send the light and let its radiant beams light the world.